တၢ်ဖျါတမျိုးလဲၣ်. Hello, hello ဒီပုၢ်ဝဲၢ်ဝဲဒၣ် ဟါလၢကိးဂၤဒဲးနီၤ. တဟါညါအံၤ ယမၤ live မ့ၢ်ကဲလီၤဟီလဲၣ်. ယ computer ဒီး ယတဲဒၣ်ဝဲ internet disconnect သးလီၤဒီး ယ computer ဒီး problem ကဲထီၣ်သးဒီးယၤဘျီ, ယမၤက့ၤလၢ phone ပူၤနီၤ. ယတဲဒၣ်မ့ၢ်ကမၤတကတၢၢ်ဒီး ယတဲဒၣ်ရှ့ၣ်ထီၣ်ဒီး တဲဒၣ် Hello, ယတဲဒၣ်ရှ့ၣ်ထီၣ်ဒီး computer ဘျီ အဝဲတမၤတၢ်လၢၤဘၣ်ဘျီ, လီၤပံာ်တၢ်တကတၢၢ်လီၤဒီး ယက့ၤ ယတဟဲကွၢ်ယၤနီတဂၤဒီး ယသးတဲဒၣ်တစဲးဖိ Get free, scam, scam နီၤ ယ computer စဲးဒီပုၢ်ဝဲၢ်နီၤ. အဝဲဒၣ် တဟါညါအံၤန့ၣ် မ့ၢ်ကအု ယတဲတၢ်ကစဲးကစီးဒီး ယတဲတဲဝဲဒၣ် ယတၢ်တကတၢၢ်ဘၣ် ယ computer ဘျီ အဝဲ disconnect သးလီၤ လီၤပံာ်လီၤ frozen လီၤ ယမၤယတဘၣ်လၢၤခဲ ယ scam လီၤဒီး ယမၤက့ၤဝဲဒၣ်လၢယ phone ပူၤနီၤ. ယမၤပျီၣ်ဒီးက့ၤလၢ phone ပူၤလီၤ. ယအဲၣ်ဒိးတဲဝဲဒၣ် တၢ်ဒိတၢ်တဲာ်တခါ ဒီပုၢ်ဝဲၢ်အဲၣ်ဒိး share ပၠးလိာ်သးလၢ တၢ်ဒိတၢ်တဲာ်တခါနီၤ. အဝဲဒၣ် တၢ်ဒိတၢ်တဲာ် မ့ၢ်တၢ်ဒိတၢ်တဲာ်လၢအဂ့ၤ ဒီးမ့ၢ်တၢ်မၤသးစ့ၢ်ကီးနီၢ်ကီၢ်လၢ တၢ်တဲဝဲဒၣ်ပှၤကညီ story နီၢ်ကီၢ်မ့ၢ်နီၤ. တဘျီန့ၣ် ဖိသၣ်အိၣ်ဝဲဒၣ်တဂၤနီၤ. ဖိသၣ်တဂၤန့ၣ် အပိာ်ခွါအသးနံၣ်ကအိၣ်ဝဲဒၣ် around 11, 12 ဖဲန့ၣ် အဝဲဒၣ်လဲၤဆါဝဲဒၣ်, အဝဲဒၣ်န့ၣ် တမ့ၢ်ပှၤတၢ်အိၣ်တၢ်ယၢၤဘၣ်နီၤ, အကဲပှၤဖှီၣ်ဖိလီၤ. အဝဲလဲၤဆါဝဲဒၣ်တဃံၣ်သၣ်လၢကျဲကပၤ, မၤစၢၤဝဲဒၣ်အမိၢ်အပၢ်ဒ်သိး အမၤကမၤန့ၢ်ဝဲဒၣ်ကိၣ်ပှ့ၤကၠိလဲတစဲးတမှဲၤမ့ၢ်နီၤ. ယထးခိၣ်ဘ့ၣ်ဃ့ထီ တၢ်ဂၢၢ်, ဘၣ်ဒီးအဝဲဒၣ်လဲၤဆါစၢၤအမိၢ်ဝဲဒၣ်လၢဃံၣ်သၣ်ဒီးကိးမုၢ်နံၤလီၤနီၤ. အဝဲလဲၤဆါတၢ် တနံၤနံၤတနံၤနံၤန့ၣ် အဝဲလဲၤလၢကျဲကပၤလဲၤကၠီတဃံၣ်သၣ် အသးဂ့ၤမး တၢ်ဖိသၣ်န့ၣ် အသးဂ့ၤမး. ဘျီဒီးအဝဲလဲၤဆါတဃံၣ်သၣ်န့ၣ် တၢ်တနံၤတၢ်တခီန့ၣ်န့ၣ် အဝဲဒၣ်ကိးမုၢ်နံၤကိးမုၢ်နံၤန့ၣ် အဝဲဆါတဃံၣ်သၣ်န့ၣ်မ့ၢ်နီၤ. တၢ်ဖိသၣ်တဂၤန့ၣ်န့ၣ် ယတဲတၢ်ဒိတၢ်တဲာ်အီၤ ဒီပုၢ်ဝဲၢ်သုမ့ၢ်ထံၣ်ဝဲဒၣ်ယ live stream န့ၣ် share နီၤ, share န့ၢ်လိာ်သးသမူသကိး. ယတဲဒၣ်မ့ၢ်ကအုတကတၢၢ် ယ computer frozen အဃိန့ၣ် ယဘၣ်မၤက့ၤလၢယ phone ပူၤ ယ computer လၢအဝဲ disconnect သးအဃိန့ၣ် အဝဲဒၣ် တၢ်ဖိသၣ်တဂၤန့ၣ်န့ၣ် အလဲၤဆါတၢ်တဃံၣ်သၣ်ကိးမုၢ်နံၤလီၤနီၤ. နာ်က့န့ၣ် တချုးလၢပှၤကပှ့ၤအီၣ်ဝဲဒၣ်တဃံၣ်သၣ်န့ၣ် ထီဘိန့ၣ် အဝဲတဲဝဲဒၣ်လၢ အဝဲဒၣ်သုအီၣ်စၢ်ကွၢ်မ့ၢ်နီၤ, သုအီၣ်စၢ်ကွၢ်, သုအီၣ်မ့ၢ်ဝံၤဒီးသုဟံးအီၣ်စၢၤမ့ၢ်နီၤ, အါပ့ၤစၢၤ, အဝဲဆါတဃံၣ်သၣ်ဖိသၣ်ဖိဂၤန့ၣ် သုအီၣ်မ့ၢ်ဝံၤဒီးသုဟံးအီၣ်စၢၤ အါပ့ၤစၢၤသးမ့ၢ်နီၤ, ခီပညီသးမၤန့ၢ်ဝဲဒၣ်တၢ်ကိၣ်ပှ့ၤ, သးမၤန့ၢ်ဝဲဒၣ်ကၠိလဲတစဲးတမှဲၤလီၤမ့ၢ်နီၤ. ကိးမုၢ်နံၤကိးမုၢ်နံၤန့ၣ် အဝဲလဲၤဆါဝဲဒၣ်တဃံၣ်သၣ်လၢကျဲကပၤလီၤ ဖိသၣ်ဂၤန့ၣ်. ဘၣ်ဒီးတၢ်တနံၤန့ၣ် အဝဲဆါတဃံၣ်သၣ်ဒီး အဝဲတိၢ်ကီၢ်လၢ ပကတဲလဲၤနၢ်လ့ဒီး ပကတဲတ့ၢ်မးလၢ ပှၤတပိာ်ကျိၤပိာ်ကျဲ လူၤစိလူၤမဲာ်ဖှဲးဟဲလၢကျဲကပၤမ့ၢ်နီၤ. ဘျီဒီးအဝဲတဆိကမိၣ်လၢပှၤဂ့ၤလီၤ, တဆိကမိၣ်လၢပှၤအၢဘၣ်ဒီး ဖိသၣ်တသ့ၣ်ညါတၢ်ဘၣ်မ့ၢ်နီၤ. အတဲဝဲဒၣ် ဟံးအီၣ်စၢၤတဃံၣ်သၣ်, ဟံးအီၣ်စၢၤတဃံၣ်သၣ်မ့ၢ် တဲဝဲဒၣ်. ဘျီဒီး အီၣ်စၢ်ကွၢ်န့ၣ်နီၤ, ဘျီနအီၣ်စၢ်ကွၢ်န့ၣ် နဘၣ်အီၣ်ကလီတဖျၢၣ်အတက့ၢ်အကလီမ့ၢ်နီၤ. ဘျီဒီးဟဲလၢနၢ်လ့ခံဂၤသၢဂၤ, နၢ်လ့ခံဂၤသၢဂၤန့ၣ် တဲဝဲ ဖဲလဲၣ်တဲဝဲ တဃံၣ်သၣ်အကိးကွၢ်စီၤဘျးတဲဝဲ. ဘျီဒီးအဝဲ နဲၣ်လီၤဝဲဒၣ် တဃံၣ်သၣ်လီၤဒီး အဝဲအီၣ်ဝဲ အီၣ်ဖိသၣ်န့ၣ် တဃံၣ်သၣ်တဖျၢၣ်တကးဘၣ်, အီၣ်အါတၢ်ဘဲဘဲဘဲတဲဝဲဒၣ်. လီၤဒီး ဟံးဖိသၣ်တဃံၣ်သၣ်န့ၣ် ခံဖျၢၣ်သၢဖျၢၣ်လွံၢ်ဖျၢၣ်လီၤဒီး စံးဆူၣ်ဘၣ်န့ၣ်နီၤ, ဟံးဝဲတဂၤလွံၢ်ဖျၢၣ်ယဲၢ်ဖျၢၣ် တဂၤလွံၢ်ဖျၢၣ်လီၤဒီး တဂၤတစူၤတဂၤစူၤလီၤဒီး စံးဆူၣ်ဘၣ်ဘၣ်လီၤဒီး အဝဲဒၣ်ဖိသၣ်န့ၣ် ကိးဝဲဒၣ်န့ၣ် ကၠိဝဲဒၣ် ဖံဖံဖံ ကၠီကၠီကၠီ မၤက့န့ၣ်တဂ့ၤသု တဲဝဲဒၣ်, သးဆါအီၣ်တဃံၣ်သၣ်ဒီး သးတအီၣ်ဘၣ်လံဒီး နမၤန့ၣ် သးတၢ်ဆူဝဲယၤ. ဘျီဒီးအဝဲတဲဖိသၣ်န့ၣ် တဲအါတၢ်တဂ့ၤ နဖိသၣ်တဂၤအံၤ နတဲအီၣ်ကွၢ်န့ၣ်ဒီး ပအီၣ်ကွၢ်ဒီး တဲဝဲ ပှ့ၤအီၣ်ဘၣ် တဲဘျီဒီး စံၣ်ကၠီဝဲဒၣ်ဖိသၣ်န့ၣ် တဃံၣ်သၣ်လီၤ စံးဆူၣ်ဘၣ်ဘၣ်နီၤ. စံးဆူၣ်ဘၣ်ဘၣ်လီၤဒီး အဝဲဒၣ် ဖဲန့ၣ်ဆၢကတီၢ်တၢ်ကဲထီၣ်သးန့ၣ် ဘၣ်ဝဲဒၣ်လၢ မနုၤလဲၣ် အကဲဝဲဒၣ်လၢပှၤအိၣ်တဂၤ ပှၤပိာ်ခွါအိၣ်တဂၤ တၢ်ပိာ်ခွါန့ၣ် ပကတဲတ့ၢ်မးလၢပှၤအိၣ်ဒီး အဝဲဒၣ် company အိၣ်ဒီးအ business မ့ၢ် businessman တဂၤ ဟဲဒိးကါလီၤထံၣ်ဝဲဒၣ်လၢ တၢ်ကဲထီၣ်သးဒီးဖိသၣ်တဂၤန့ၣ်ဒ်န့ၣ် ဘျီဒီးအဝဲသးတမုာ်ဘၣ်နီၤ. ဘျီဒီးကွၢ်ဝဲတဘျးလီၤဒီးစံၣ်လီၤနီၤ. စံၣ်လီၤဒီးလဲၤဟ့ၣ်ဂံၢ်ဘါဖိသၣ်တဂၤန့ၣ်ဒီး တဲဝဲဒၣ် နတဃ့ၢ်သးအိၣ်ဆံးအါလဲၣ် တဲဝဲဒၣ်, အဝဲဒၣ်သးကၠီကဟံးအီၣ်စၢၤနၤ တဲဝဲဒၣ်. ဘျီဒီးအမၢဖိသၣ်န့ၣ် ပာ်ထီၣ်တဃ့ၢ်သးလၢအကါပူၤ ဘျီဒီးဟ့ၣ်လီၤဖိသၣ်န့ၣ်က့ ဒီမၢညါနီၤ. ဘျီဖိသၣ်န့ၣ်တဲသးတဟံးဘၣ်နီၤ, ခီပညီအါတလၢမး သးဟံးတသ့ဘၣ်မး. ဘျီဒီးကဖိသၣ်န့ၣ် တဃ့ၢ်သးလၢပှဲၤလီၤတဲာ်ဆံးအါလဲၣ်မး. ဘျီဒီးအတၢ်ဟ့ၣ်လီၤဝဲဒၣ်ဖိသၣ်န့ၣ် တဃ့ၢ်သးပှဲၤအီၤဒီးတမၢညါလၢဖိသၣ်န့ၣ် အါတလၢသးဟံးတသ့ဘၣ်. ဘျီတဲတဘၣ်နီတမံၤဘၣ် တဲဝဲဒၣ်, ဟံးအီၤတဲဝဲဒၣ်, သးဟ့ၣ်နၤလၢကိၣ်ပှ့ၤသးမၤစၢၤနၤလီၤ. ဘျီဒီး ဖဲန့ၣ်ဘျီဒီးဖိသၣ်ဂၤန့ၣ် ဟ့ၣ်ဖိသၣ်ဂၤန့ၣ် အဝဲဒၣ် ဟံးဝဲဒၣ်က့တမၢနီၤ, တကးဘၣ်ဘျီဒီး အဝဲဟ့ၣ်လီၤစ့ၢ်ကီးဒီးဖိသၣ်ဂၤန့ၣ်ဒီး နၣ်ရံၣ်တခိၣ်မးနီၤ, နၣ်ရံၣ်လၢအပာ်ဝဲလၢစုလိၤတခိၣ်ဘျီဒီး တဲဝဲဒၣ်လၢပာ်ဃာ်လၢတၢ်သ့ၣ်နီၣ်မး ဘျီဒီးအတဲပၠးဖိသၣ်ဂၤန့ၣ် လၢခီပညီအဝဲအအိၣ်တၢ်လီၢ်တၢ်ကျဲ အ business အ company အိၣ်တၢ်လီၢ်တၢ်ကျဲလီၤ. နမ့ၢ်လိၣ်ဘၣ်တၢ်မံၤမံၤန့ၣ် လဲၤလၢသးအိၣ်မးနီၤ, မ့ၢ်လဲၤကၠီၤပၠးနၣ်ရံၣ်ဖျၢၣ်န့ၣ် ပှၤကသ့ၣ်ညါဝဲဒၣ်လီၤမးနီၤ, လၢမ့ၢ်မတဂၤမတဂၤလဲၣ်နီၤ, နဟဲထံၣ်မတဂၤမတဂၤလဲၣ်မး. ညီနုၢ်ဒ်သိး business တၢ်လီၢ်ဒီး company အီၤ နကလဲၤထံၣ် အဝဲဒၣ် owner အခိၣ်နၢ်တဂၤဂၤဒီး နလဲၤနၢ်ကၠိတန့ၢ်ဘၣ်မး လီၤဆီဒၣ်နဖိသၣ်န့ၣ် အဝဲဒၣ်တၢ်ဟ့ၣ်လီၤနၣ်ရံၣ်တဖျၢၣ်လီၤ. တၢ်တဲအီၤ နမ့ၢ်လဲၤဃုသးန့ၣ် နလဲၤပၠးလီၤနၣ်ရံၣ်တဖျၢၣ်န့ၣ် အဝဲဒၣ်ပှၤကသ့ၣ်ညါဝဲဒၣ်လၢနဟဲဃုသးလီၤ. အဃိန့ၣ် ဘျီဖိသၣ်ဂၤန့ၣ် ဟံးဝဲဒၣ်နၣ်ရံၣ်တဖျၢၣ်န့ၣ်နီၤ. ဘျီဒီးလၢလီၢ်ခံန့ၣ် အဝဲဒၣ် businessman ဂၤန့ၣ်မး အဝဲမၤတၢ်အီၤဒီးအသကိးတဂၤ, ခီပညီအသကိးတဂၤန့ၣ်အီၤဒီး အတၢ်တတီလၢအဖီခိၣ်ဘၣ်မးနီၤ, အကဲဝဲဒၣ်တၢ်ကူၣ်အီၣ်တၢ် corrupt အီၣ်ကျိၣ်အီၣ်စ့ တၢ်ကူၣ်တၢ်လၢ company ဖီခိၣ်တလိၤဘၣ်နာ်က့ အဝဲအတသ့ၣ်ညါဝဲဘၣ်မးနီၤ. တၢ်တဘျီန့ၣ်န့ၣ် အဝဲဒၣ် လၢတၢ်တပာ်သးအပူၤတမးန့ၣ် အဝဲသကိးဂၤန့ၣ် ဟဲဆီၣ်အီၤမးနီၤ, အဝဲဒၣ် businessman တဂၤန့ၣ် အသကိးဟဲဆီၣ်အီၤလၢတၢ်မၢဝဲဒၣ် sign လီၤဝဲဒၣ် paper လၢ မၤသကိးတၢ်ဘၣ်ဃးလၢ business company မနုၤမတၤဘျီဒီး အဝဲဒီးအသးကဆှီလီၤမး businessman ဂၤန့ၣ် သးကဆှီလၢသကိးဖီခိၣ်လီၤဘျီဒီး တၢ်သကိးတဲ တလိၣ်ဘၣ်ကိၢ်ဘၣ်နာ်အီၣ်သးဟီဘျီ အဝဲဆဲးလီၤမံၤနီၤ. အဆဲးလီၤမံၤအီၤဒီး လၢလီၢ်ခံအီၤဒီးမ့ၢ်လီၤလၢအသကိးန့ၣ် တၢ်လံၣ်အီၣ်တၢ်ဆါအီၣ်ဝဲဒၣ် company မး, အဝဲတသ့ၣ်ညါဝဲဘၣ်ဘျီဒီး အဆဲးလီၤဘၣ်မံၤ, ဆဲးလီၤဘၣ်မံၤအဃိန့ၣ် အသကိးဂၤန့ၣ်အီၤဒီး လွဲက့ၤဝဲဒၣ် company မံၤလၢအမံၤဧါ. အဃိန့ၣ် ဖဲန့ၣ်ဘျီဒီးစးထီၣ် တချုးလၢတၢ်ဂ့ၢ်ကဲထီၣ်သးဆံးတဘၣ်န့ၣ် တၢ်ဖိသၣ်န့ၣ်လဲၤထံၣ်အီၤတဘျီမး, တၢ်ဖိသၣ်န့ၣ်ကထီၣ်ကၠိဘၣ် ကၠိလဲၤတအိၣ်ဘၣ်န့ၣ်ဧါ, ဖိသၣ်န့ၣ်ကထီၣ်ကၠိလီၤကၠိလဲၤတအိၣ်ဘၣ်. ဘျီဒီးအဝဲလဲၤလီၤဒီး လဲၤထံၣ်ဝဲဒၣ် businessman ဂၤန့ၣ်ဘျီဒီး ဒွးဝဲလၢကလဲၤဟ့ၣ်က့ၤဝဲနၣ်ရံၣ်မး သးကဘၣ် သးကလဲၤဟ့ၣ်က့ၤဝဲနၣ်ရံၣ်ဘျီဒီး လဲၤလီၤဒီးပှၤလဲၤပၠးလီၤနၣ်ရံၣ်တဖျၢၣ်ဘျီဒီး တလဲၤဟ့ၣ်ဝဲနၣ်ရံၣ်ဒံးဘၣ် ဖဲန့ၣ်ဆၢကတီၢ်န့ၣ် အလဲၤထံၣ်ဝဲဒၣ် businessman ဂၤန့ၣ်ဘျီ တဲဝဲဒၣ်လၢသးတၢ်ကီတၢ်ခဲအိၣ်သးလၢသးကထီၣ်ကၠိမး သးကၠိလဲၤတအိၣ်ဘၣ်အဃိန့ၣ်န့ၣ် အဃ့လိၣ်ဝဲဒၣ် businessman ဂၤန့ၣ်က့နီၤ ဖိသၣ်ဂၤန့ၣ်. ဘျီဒီး businessman ဂၤန့ၣ် ဟ့ၣ်လီၤက့, ဘျီဒီး တၢ်ထုးထီၣ်ဝဲဒၣ်က့ ယဲၢ်ကလီၢ်မးနီၤ, ဟးစဲးန့ၣ် က့ယဲၢ်ကလီၢ်ဘျီဒီး တဲအတၢ်တဲအီၤလၢအအံၤလဲၤသူဘၣ်က့ က့တခါအံၤလၢနတၢ်ဖံးလီၤမၤဒိးပူၤနီၤ, ခီပညီဒီးလၢလီၢ်ခံနမၤမ့ၢ်သ့အီၣ်မ့ၢ်သ့ဒီး မ့ၢ်န့ၢ်ဒီးနဟ့ၣ်က့ၤသး မ့ၢ်န့ၢ်ဘၣ်တၢ်နီတမံၤဘၣ်နီၤ. ဝဲဟ့ၣ်လီၤဖိသၣ်ဂၤန့ၣ် က့ယဲၢ်ကလီၢ်, ဘျီဒီးဖိသၣ်န့ၣ်က့ၤနီၤ, ဖိသၣ်န့ၣ်က့ၤလီၤ ဖိသၣ်န့ၣ် ဖဲန့ၣ်ဝံၤလီၢ်ခံ ဖိသၣ်လဲၤထီၣ်ကၠိဒံးကျိးဒံးကျါလီၤနီၤ. နာ်က့လၢ စှၤနံၣ်ဝံၤလီၢ်ခံန့ၣ် businessman ဂၤန့ၣ် အ company ပျိးနီၤ, အ company ပျိးန့ၣ် စံးဒၣ်လၢအသကိးတဂၤန့ၣ် လံၣ်အီၣ်အီၤ, အဃိသတးန့ၣ်ဒီး company န့ၣ် ကဲထီၣ်က့ၤလၢသကိးဂၤန့ၣ် တၢ်တမ့ၢ်ဘၣ် ခီပညီ အကဘၣ်စဲလီၤဝဲဒၣ်အမံၤဘျီန့ၣ် အမ့ၢ်တစဲအမံၤဘၣ်န့ၣ် ခီပညီခဲကဲန့ၣ် အ company ပျိးလံ အငါပျဲတန့ၢ်လၢၤဘၣ် အစ့တအိၣ်ကျိၣ်တအိၣ်လၢၤဘၣ် အဒ့ၣ်ထီၣ်ကမၢ်ယူၤနီၤ. အဃိန့ၣ် အကစၢ် stress မးနီၤ ကစၢ်ခိၣ်သၣ်ဃံဆါရၣ်မးနီၤ. ဖဲန့ၣ်ဝံၤလီၢ်ခံ စှၤနံၣ်န့ၣ်နီၤ, ဘျီဒီးလၢတၢ်တပာ်သးအပူၤန့ၣ် ဖိသၣ်တဂၤန့ၣ် ဟဲက့ၤကဒါက့ၤ, ဖိသၣ်တဂၤန့ၣ် ဟဲက့ၤကဒါက့ၤလၢအအိၣ်ဘျီဒီး ဟဲက့ၤဃုထံၣ်က့ၤဝဲဒၣ် businessman ဂၤန့ၣ်မးနီၤ. ဘျီဒီးဟဲက့ၤဟ့ၣ်လီၤနၣ်ရံၣ်တဖျၢၣ်ဘျီဒီး တၢ်ပူၤကွံာ်ဖး အနံၣ်ဖးယံာ်လံမးနီၤ. ဘျီဒီးအပျဲၢ်ဟဲဟ့ၣ်လီၤနၣ်ရံၣ်တခိၣ်န့ၣ် ဖဲန့ၣ်ဆၢကတီၢ်န့ၣ် ဘၣ်ညါလၢတၢ်ကိၢ်တၢ်ဂီၤတၢ်ကီတၢ်ခဲဘၣ်အီၤလၢအဒ့ၣ်ထီၣ်ကမၢ်ယူၤလၢအ company ပျိးမးနီၤ, businessman တဂၤန့ၣ်. အဃိန့ၣ်န့ၣ် အဝဲဒၣ် ကၠီမနုၤ အဟ့ၣ်လီၤဝဲဒၣ် နၣ်ရံၣ်တဖျၢၣ်န့ၣ်လၢ businessman ဂၤန့ၣ် ဟဲက့ၤ return ဒၣ်ဝဲဘျီဒီး အန့ၣ်ဂၤကွၢ်လီၤဝဲဒၣ်နၣ်ရံၣ်တဖျၢၣ်န့ၣ်လီၤ သ့ၣ်နီၣ်ထီၣ်ဝဲတဘျီဃီလၢ ညါနၣ်ရံၣ်တဖျၢၣ်အံၤ သးဟ့ၣ်လီၤဝဲဒၣ်ဖိသၣ်တဂၤန့ၣ်လီၤမးနီၤ. အဃိန့ၣ် ဖိသၣ်တဂၤန့ၣ် ခဲကဲလဲၤဖဲလဲၣ်ဖဲလဲၣ်လီၤ ဟဲတၢ်ဟဲက့ၤဃုထံၣ်ကဒါက့ၤအီၤ, ဘျီဒီးဖဲန့ၣ်ဘျီဒီး ဖိသၣ်တဂၤန့ၣ် အဝဲဒၣ် ဖးဒိၣ်လံဖျိကၠိလံမးနီၤ, ဖျိကၠိလံမၤမနုၤမၤမတၤဟီဒီး အဝဲဒၣ်ပကကွၢ်လီၢ်ခံဒီး ဘျီဒီး အဝဲဒၣ် အပျဲၢ်တဲအီၤလၢပှၤအဲၣ်ဒိးဟဲထံၣ်နၤတဂၤ အိၣ်ခိးနၤလၢတၢ်ဖးလး, ဘျီဒီး businessman န့ၣ်လဲၤလီၤန့ၣ် ဖဲန့ၣ်ဘၣ်လၢတၢ်ကိၢ်တၢ်ဂီၤ stress ဆၢကတီၢ်မးနီၤ, ဒ့ၣ်ထီၣ်ကမၢ်ယူၤ company ပျိး, ဘျီဒီး businessman န့ၣ် လီၤတၢ်ဖးလးလီၤကွၢ်ဝဲဘျီဒီး ထံၣ်လၢဖိသၣ်တဂၤန့ၣ် ဖျိထီၣ်ကၠိဖျိထီၣ်ကီၢ်ကကနးနးလီၤဒီး အဝဲန့ၣ် ဖဲန့ၣ်ဆၢကတီၢ်န့ၣ် ဘၣ်လၢဘၣ်ကိၢ်ဘၣ်ဂီၤ ဘၣ်တၢ်နးတၢ်ဖှီၣ်န့ၣ် အတတဲနီတမံၤဘၣ်နီၤ, အဝဲ အဆဲးစးဝဲဒၣ် အဟံးစုကွၢ်မဲာ်ဝဲဒၣ်တၢ်ဖိသၣ်ဂၤန့ၣ် ကကနးနးလီၤနီၤ. ဘျီဒီးတၢ်ဖိသၣ်ဂၤန့ၣ်တဲအီၤလၢ အဝဲတဲဖိသၣ်န့ၣ် မၤကလီၤအီၣ်ကလီၤအိၣ်ဆူၣ်အိၣ်ချ့ဧါ, ဖိသၣ်န့ၣ်တဲ အၢ ကနးလီၤ သးတဘၣ်နီတမံၤဘၣ်. ဘျီဒီးတၢ်ဖိသၣ်န့ၣ် စးကဒါက့ၤ businessman ဂၤန့ၣ် တဲအီၤလၢ မ့ၢ်နၤဟီမး နမၤကလဲၤအီၣ်ကလဲၤ တၢ်ခဲလၢာ်ဘၣ်လီၢ်ဘၣ်စးကီဧါ. ဘျီဒီးအဝဲတတဲဆၢတၢ်နီ ဝဲဒၣ်လၢဖဲဖဲန့ၣ် အဆၢကတီၢ်န့ၣ် အသ့ၣ်ညါဝဲဒၣ်လၢပှၤကိးဒီးယၤဖိအိၣ်ဒီးတဒူၣ်ဒီး အသ့ၣ်ညါဝဲဒၣ်လၢဆၢကတီၢ်ဖဲန့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢသးကဘၣ် return က့ၤ သးကဘၣ်ဟ့ၣ်ဆၢကဒါက့ၤဝဲဒၣ်တၢ်ဘျုးတၢ်ဖှိၣ်လၢ businessman တဂၤန့ၣ် မၤစၢၤ လၢတဘျီခါဘၣ်နးဘၣ်ဖှီၣ်ဘၣ်ကီဘၣ်ခဲခါမ့ၢ်နီၤ ဖိသၣ်ဂၤန့ၣ်ထံၣ်န့ၣ် ဘၣ်ဒီးဖိသၣ်ဂၤန့ၣ်ထုးထီၣ်ဝဲဒၣ် ဆဲးတဘ့ၣ်မ့ၢ်နီၤ ဖိသၣ်ဂၤန့ၣ်ထုးထီၣ်ဆဲးတဘ့ၣ်န့ၣ် လၢစ့အပူၤန့ၣ် လၢဆဲးတဘ့ၣ်န့ၣ်ပူၤန့ၣ် စ့အိၣ်ဒၣ်ယဲၢ်ကကွဲၢ်မ့ၢ်နီၤ ယဲၢ်ကကွဲၢ်ဘျီဒီး အဝဲဒၣ် ဖိသၣ်ဂၤန့ၣ် ဖိသၣ်တဂၤန့ၣ် စ့အိၣ်ယဲၢ်ကကွဲၢ် ဆဲးတဘ့ၣ်န့ၣ်ပူၤန့ၣ် ဖိသၣ်ဂၤန့ၣ် ဟ့ၣ်လီၤစ့ လၢ businessman လၢညါအတၢ်မၤစၢၤတဂၤန့ၣ် စ့ယဲၢ်ကကွဲၢ် ဘၣ်ဒီးဖိသၣ်တဂၤန့ၣ် ဖိသၣ်တမ့ၢ်ခဲကဲ နီၢ်ဒိၣ်လံမ့ၢ်နီၤ အတၢ်တဲအီၤလၢတၢ်ဘျုးတၢ်ဖှိၣ်လၢညါ တၢ်ဘျုးတၢ်ဖှိၣ်ဒိၣ်မးလီၤလၢအပူၤကွံာ်န့ၣ် နမၤစၢၤယၤ တဘျုးဘျီဒီဒူၣ်ဒီထၢနီၤ အဃိန့ၣ် ဖဲလၢယဘၣ်တၢ်ကွၢ်အံၤကွၢ်ဆံးအဆၢကတီၢ်န့ၣ် နမၤစၢၤယၤအဃိန့ၣ် တဘျီညါအံၤန့ၣ် ယထီၣ်ကၠိဖျိထီၣ်ဘၣ်ဂ့ၤဝါဝါဒီး ယအိၣ်ဝဲဒၣ်ဒီးယ company ယအိၣ်ဝဲဒၣ်ဒီးယ business ယကဲဝဲဒၣ် boss လၢယနီၢ်ကစၢ် ဘျီယအိၣ်ဝဲဒၣ်ဒီးယစ့နီၤ ခီပညီယဆၢထၢၣ်လၢယကစၢ်ခီၣ်ဒ့သ့အဃိန့ၣ် ယမ့ၢ်ဝဲဒၣ်ပှၤဖးဒိၣ်တဂၤခဲကဲအဃိန့ၣ် ယဟဲက့ၤကဒါက့ၤဆူနအိၣ်လၢယကဟ့ၣ်ဆၢက့ၤနၤတၢ်ဘျုးတၢ်ဖှိၣ်မ့ၢ်နီၤ ဘၣ်ဟ့ၣ်လီၤဝဲဒၣ် businessman တဂၤန့ၣ်လၢ ဆဲးတဘ့ၣ်န့ၣ် စ့ယဲၢ်ကကွဲၢ်ဘျီ အဝဲဒၣ် businessman လၢအတၢ်မၤစၢၤအီၤလၢညါဂၤန့ၣ် ကွၢ်လီၤဝဲဒၣ် ဆဲးတဘ့ၣ်န့ၣ် အဝဲကဘၣ်တဲတၢ်မနုၤလၢမၤတဲတဘၣ်လၢၤမ့ၢ်နီၤ အသးခုဟီ မ့ၢ်အလီၤကမၢကမၣ်ဟီ မ့ၢ်မနုၤအမတၤလီၤဒီး အဝဲဒၣ် တဲဝဲဒၣ် ခီပညီနမ့ၢ်ဖိသၣ်လၢအဂ့ၤလီၤမ့ၢ်နီၤ သးထံၣ်ဆိပှၤစၢၤလံမ့ၢ်အဃိန့ၣ် သးသ့ၣ်ညါလီၤမ့ၢ် နကဲပှၤလၢအဂ့ၤမုၢ်တနံၤန့ၣ် နကကဲပှၤဖးဒိၣ်တဂၤနီၤ ဘျီဒီးဟ့ၣ်လီၤက့ၤဝဲဒီး ဘျီဒီးဖဲဖဲန့ၣ် businessman တဂၤန့ၣ် က့ၤဟ့ၣ်ခိၣ်ခံကဒါက့ၤဝဲဒၣ် တၢ်ဖိသၣ်တဂၤဃီလၢအဒိၣ်ထီၣ်လၢလီၢ်ခံကဲထီၣ်က့ၤ ပှၤဖးဒိၣ်တဂၤန့ၣ်နီၤ ဟ့ၣ်လီၤက့ၤဝဲဒၣ်နၣ်ရံၣ်တဖျၢၣ်န့ၣ်လၢ ခီပညီနၣ်ရံၣ်တဖျၢၣ်အံၤန့ၣ် ပာ်အီၤဒ်သိးလၢ memory တခါမ့ၢ်နီၤ ခီပညီ memory တခါနီၤ မ့မ့ၢ်လၢ စ့ယဲၢ်ကကွဲၢ်န့ၣ်ဟီဒီး အဝဲ အတၢ်စးသးဘၣ်ဟ့ၣ်က့ၤနၤဆံးအံၤလဲၣ်မ့ၢ် စ့ယဲၢ်ကကွဲၢ်န့ၣ် ဘၣ်ဒီးတၢ်ဖိသၣ်န့ၣ်တဲဆၢအီၤလၢ စ့ယဲၢ်ကကွဲၢ်န့ၣ်ဟီဒီးတလိၣ်ဘၣ်မ့ၢ် တနံၣ်တဘျီနမ့ၢ်ဟ့ၣ်သးအအ့ၣ်လၢယဲၢ်မၢယဲၢ်မၢန့ၣ် တနံၣ်အအ့ၣ်ယဲၢ်မၢ စ့ယဲၢ်ကကွဲၢ်ညါနီၤ တနံၣ်မးန့ၣ်အအ့ၣ်စ့ယဲၢ်မၢလီၤမ့ၢ် ခီပညီ အနီၢ်ကီၢ်န့ၣ် တအဲၣ်ဒိးဟံးဝဲအ့ၣ်ဘၣ် ဘၣ်ဆၣ်သနာ်က့ တဲဝဲဒၣ် ပာ်အီၤဒ်သိးအမ့ၢ်ဝဲဒၣ်တၢ်ပနီၣ် တၢ်သ့ၣ်နီၣ်ကဲလဲၣ်တၢ်တခါလၢ ပဝဲခံဂၤအဘၢၣ်စၢၤမ့ၢ် ခီပညီ အဝဲမၤစၢၤဘၣ်ဝဲဒၣ်ဖိသၣ်န့ၣ်လၢပူၤကွံာ်ဘျီဒီး ခဲကဲလီၤဒီး အဝဲဘၣ်တၢ်ကီတၢ်ခဲလၢဖိသၣ်န့ၣ် ဟဲက့ၤမၤစၢၤကဒါက့ၤအီၤမ့ၢ်နီၤ အဃိန့ၣ်မ့ၢ်ဝဲဒၣ်တၢ်ဒိတၢ်တဲာ်လၢခီပညီ အဝဲဒၣ် အမၤ တဘျီတခီၣ်န့ၣ် တမ့ၢ်လၢပမၤစၢၤပှၤညီဒီး ပမုၢ်လၢ်က့ၤတၢ်တမ့ၢ်ဘၣ်မ့ၢ်နီၤ အကဲဝဲဒၣ်လၢ ပမၤတၢ်ဂ့ၤန့ၣ် တၢ်ဂ့ၤန့ၣ် တမ့ၢ်လၢကဟဲဘၣ်ကဒါက့ၤပှၤတဘျီဃီဘၣ် ဘၣ်ဆၣ်သနာ်က့န့ၣ် အနံၣ်ပှဲၤဆံပှဲၤကယၤန့ၣ် ပတသ့ၣ်ညါဘၣ်မ့ၢ်နီၤ တမ့ၢ်လၢပမုၢ်လၢ်ကဒါက့ၤဘၣ် ဘၣ်ဆၣ်သနာ်က့ ပမ့ၢ်မၤတၢ်ဂ့ၤန့ၣ် တၢ်ဂ့ၤန့ၣ် ကအိၣ်ခိးပခိၣ်သပှၢ်ကတၢၢ်လီၤမ့ၢ်နီၤ ခီပညီ မ့ၢ်တၢ်ဒိတၢ်တဲာ်တခါလၢ ဖိသၣ်န့ၣ်လၢနံၣ် 10 ဘျဲၣ်အခါန့ၣ် တုၤလၢအဝဲဖျိထီၣ်ဝဲဒၣ်ကၠိ ဖျိထီၣ်ဝဲကီၢ်န့ၣ် ဘၣ်လဲၤခီဖျိတၢ်ကီတၢ်ခဲန့ၣ် ခီဖျိလၢ အဝဲဖျိထီၣ်ဘၣ်ကၠိန့ၣ် ခီဖျိလၢ businessman ဂၤန့ၣ် မၤစၢၤဘၣ်အီၤ လၢလီၢ်ခံလၢ businessman န့ၣ် broke အ company လီၤပှီၢ် ဖဲန့ၣ်ဝံၤလီၢ်ခံ အဝဲက့ၤဖျိထီၣ်ဒၣ်အံၤ ကၠိဖျိထီၣ်ကီၢ်လီၤန့ၣ် မၤနၢၤဝဲဒၣ်တၢ်အိၣ်မူလီၤ ဟဲက့ၤကွၢ်ထွဲ ဟဲက့ၤမၤစၢၤဘၣ်ကဒါက့ၤပှၤတဂၤလၢ အမၤစၢၤဘၣ်လၢအပူၤကွံာ်တဘျီန့ၣ်နီၤ အဃိန့ၣ်န့ၣ် မ့ၢ်တၢ်မၤအသးနီၢ်နီၢ်ကီၢ်ကီၢ် မ့ၢ်တၢ်ဒိတၢ်တဲာ်နီၢ်နီၢ်ကီၢ်ကီၢ်တခါလၢ စ့ယဲၢ်ကလီၢ်န့ၣ် ခီပညီ အဝဲဒၣ်က့ၤကဲထီၣ်ကဒါက့ၤလၢ စ့ယဲၢ်ကကွဲၢ်မ့ၢ်နီၤ အဃိန့ၣ် တၢ်မၤစၢၤဝဲဒၣ်ပှၤဖှီၣ်ဖိတဘျီတခီၣ်န့ၣ် ပမၤစၢၤတဆံမ့ၢ်ဂ့ၤ တဘးမ့ၢ်ဂ့ၤ တစဲမ့ၢ်ဂ့ၤန့ၣ် တမ့ၢ်လၢပဆၢမုၢ်လၢ်လၢပကဒိးန့ၢ်ဘၣ် ဘၣ်ဆၣ်သနာ်က့ တၢ်ဆိၣ်ဂ့ၤအကျဲလၢပဂီၢ်လၢဆူမဲာ်ညါဆူမဲာ်ညါန့ၣ် အအိၣ်ပာ်မ့ၢ်နီၤ တအိၣ်ခဲမုၢ်ဆ့ၣ်ဘၣ် တအိၣ်ခဲမဟါဘၣ်နီၤ ကအိၣ်ဝဲဒၣ်ခဲမုၢ်ဟိခဲတဟိ ပတသ့ၣ်ညါဘၣ်နီၤ ပတပာ်သးဘၣ် ထဲတမံၤလီၤလၢပမ့ၢ်မၤစၢၤပှၤတဂၤဂၤန့ၣ် ပကမၤစၢၤလၢတၢ်သးကဆှီ ပကဟ့ၣ်အီၤလၢတၢ်သးကဆှီယဲလီၤမ့ၢ်နီၤ အဝဲကဲတၢ်ဒိတၢ်တဲာ်ခါန့ၣ် အဲၣ်ဒိးဟ့ၣ်ပှၤတၢ်ဒိတၢ်တဲာ်မ့ၢ်နီၤ ပမ့ၢ်ထံၣ်ပှၤဆံးန့ၣ် ပတဘၣ်ကွၢ်အံၤကွၢ်ဆံးအီၤဘၣ်နီၤ ပမၤမ့ၢ်သ့နာ်က့န့ၣ် ပကမၤ တဘျီတခီၣ်န့ၣ် ဒ်သိးလၢ ပမ့ၢ်ဟးဒီးကါမ့ၢ် ပမ့ၢ်ဟးလၢခီၣ်မ့ၢ်ဂ့ၤမ့ၢ်နီၤ ပကထံၣ်ဝဲဒၣ် homeless နီၤ ပကထံၣ်ဝဲဒၣ် homeless နီၤ homeless တနီၤနီၤန့ၣ် မ့ၢ် homeless အတူးဧါ homeless အစံးဧါ ပတသ့ၣ်ညါဘၣ် အတူးအိၣ်အစံးအိၣ်နီၤ တနီၤနီၤန့ၣ် ဘၣ် struggle လၢတၢ်အိၣ်မူပူၤန့ၣ် မ့တမ့ၢ်လၢတၢ်မူၤတၢ်ဘှီးဘၣ်ဆၣ်သနာ်က့ တနီၤနီၤန့ၣ် အ broke မ့ၢ်နီၤ အဝဲဘၣ်တၢ်လံၣ်အီၣ်လီအီၣ်လၢသမူသကိးန့ၣ် အ broke တုၤဒၣ်လဲာ်လၢ အဝဲဒၣ်ဟးမံဘၣ်လၢကျဲကပၤတအိၣ်က့ၤနီၤ တၢ်လၢ homeless တနီၤနီၤန့ၣ်မ့ၢ်ခီဖျိလၢတၢ်မူၤတၢ်ဘှီးလူၤသးမၤတၢ်အဃိန့ၣ် ကဲထီၣ် homeless န့ၣ် အိၣ်မ့ၢ်က့ၤနီၤ အဃိန့ၣ် အ reason တဂၤတဂၤတဒ်သိး ပတနၢ်ပၢၢ်ဘၣ် ဘျီဒီး ပမ့ၢ်ဟးနီၤကါ ပမ့ၢ်ဟးဒိးကါနီၤ ပမ့ၢ်ဆဲးဘၣ်ဝဲဒၣ်ကါလၢ traffic လၢမ့ၣ်အူဂီၤ ပအိၣ်ပတုာ်မ့ၢ်နီၤ homeless တနီၤနီၤန့ၣ် အဝဲဒၣ် ဆၢထၢၣ်လၢကျဲကပၤဒီး ဖီၣ်ဃာ်ဝဲဒၣ်ဒီးလံာ် ဘၣ်ဂၤဂၤန့ၣ် ကွၢ်ညါဘိဘိဖိနီၤ ဘၣ်ဂၤန့ၣ် အဖျိၣ်တကူလံ ဘၣ်ဂၤန့ၣ် အကနိးကရဲးဒၣ်နီၤ ဘၣ်ဂၤန့ၣ် ကနးလီၤနီၤ နာ်က့န့ၣ် ပတသ့ၣ်ညါဘၣ်နီၤ အဝဲဒၣ်ပှၤတဂၤန့ၣ် အဃ့က့န့ၣ်လၢ အ reason လၢအကွဲးလီၤမွဲန့ၣ် အ need food အမ့ၢ်မတၤလီၤ အ need မနုၤအ need help အကွဲးလီၤဝဲကဲန့ၣ်မ့ၢ်နီၤ နာ်က့န့ၣ်န့ၣ် မ့မ့ၢ်ယၤန့ၣ်မ့ၢ် တမ့ၢ်လၢယပတြၢၤလီၤယသးဒီး ယတဲဂ့ၤလီၤယသးဘၣ်မ့ၢ်နီၤ ယမ့ၢ်ထံၣ်တၢ်ဒ်န့ၣ်န့ၣ် ယက့မ့ၢ်အိၣ်တဘးမ့ၢ်ဂ့ၤ တစဲမ့ၢ်ဂ့ၤန့ၣ် ယဟ့ၣ်လီၤလီၤမ့ၢ်နီၤ 1 ဘးမ့ၢ်ဂ့ၤ 10 မ့ၢ်ဂ့ၤ 5 ဘး ကွၢ်လၢကအိၣ်တဘျီတခီၣ် စ့တပာ်ယံာ်ဘၣ်လၢထၢၣ်ပူၤန့ၣ် ကွၢ်လၢမ့ၢ်ဘူးဒီးမ့ၢ်အိၣ်န့ၣ် ဟ့ၣ်လီၤလီၤနီၤ. ဘၣ်သ့ၣ် 10 န့ၣ် ကကဲတၢ်ဘျုးတၢ်ဖှိၣ်လၢအဂီၢ်ဒံးနီၤ. မ့မ့ၢ်ပှၤကညီတနီၤနီၤတဲဝဲဒၣ် တၢ်ကၢၣ်သံမၤတၢ် မ့ၢ်အအီၣ်တၢ်မူၤတၢ်ဘှီ မၤဃုာ်မုာ်ဝဲလဲၣ် ကဲကဲနုာ် ဒီးအန့ၣ် အဝဲသ့ၣ်အကစၢ် reason မး တဘျီတခီၣ်ပှၤကညီယဲန့ၣ် ကအိၣ်က့ၤ, တနီၤနီၤန့ၣ် တမ့ၢ်ယဲန့ၣ်ဘၣ် ကအိၣ်က့ၤ, တဘျီဘျီန့ၣ် ကလိၣ်ဘၣ်လၢဂ့ၢ်ဂီၢ်အူဒီးကအိၣ်က့ၤအဃိန့ၣ် အဝဲဒၣ်ပတဆၢတဲာ်အဘျီဃီဘၣ်. ပမ့ၢ်ဆိကမိၣ်လီၤလၢပဟ့ၣ် 5 ဘးမ့ၢ်ဂ့ၤ ပဟ့ၣ် 1 ဘးမ့ၢ်ဂ့ၤ ပဟ့ၣ် 10 မ့ၢ်ဂ့ၤန့ၣ်န့ၣ် ပမ့ၢ်ဟ့ၣ်လၢတၢ်သးကဆှီန့ၣ် ဝံၤလီၤမးနီၤ. အဝဲကက့ၤသူကဒါက့ၤဝဲလၢအကစၢ်လီၤမး ခီပညီ အဝဲမ့မ့ၢ်ပှၤသူတၢ်မူၤတၢ်ဘှီဖိဒီး ကွၢ်လၢကမၤဝဲန့ၣ် အကမၤက့ၤဝဲလီၤမး. မ့မ့ၢ်ပှၤလၢအဂ့ၤ အဒိမ့ၢ်ပှၤကညီလၢလိၣ်ဘၣ်တဘၣ်သၢလၢ emergency ဟီဒီး ကမ့ၢ်တၢ်ဂ့ၤလၢအဂီၢ်စ့ၢ်ကီးလီၤနီၤ. အဃိန့ၣ် ပမ့ၢ်ဟ့ၣ်လံဘျီန့ၣ် ပဟ့ၣ်လၢတၢ်သးကဆှီ, ပမ့ၢ်ဆိကမိၣ်လၢပှၤဂၤဒုး ကၢၣ်သံမၤန့ၣ် ဟ့ၣ်မ့ၢ်တမုာ်တလိၣ်ဟ့ၣ်ဘၣ်ဝံၤလီၤ. မ့ၢ်သိးယဲယမ့ၢ်ဟ့ၣ်လီၤ ယတဆိကမိၣ်လီၤမး, ယမ့ၢ်ဟ့ၣ်လီၤန့ၣ် ယကွၢ်လီၤ ယတဲလီၤလၢကွၢ်လၢကမၤက့ၤဝဲလီၤ. ဒီးအဒိစ့ 2 ဘးမ့ၢ်ဂ့ၤ စ့ 3 ဘးလၢယကဟ့ၣ်အီၤအဝဲသ့ၣ်န့ၣ်မးနီၤ, ယဆိကမိၣ်လီၤလၢတမ့ၢ်လၢယကဖှီၣ်ဒီးယကလီၤဒိသံက့ဘၣ်. ဒီးအမ့မ့ၢ်တၢ်ကဲဘျုးလၢအဂီၢ်ဒီး အဝဲသ့ၣ်အဘၣ်အါဘၣ်အါ ပှၤဟ့ၣ်အဂၤမ့ၢ်အါဒီး ကကဲထီၣ်တၢ်ဘျုးတၢ်ဖှိၣ်လၢအဂီၢ်က့နီၤ. တမ့ၢ်လၢ ဘၣ်ပှၤတနီၤနီၤ တမ့ၢ်လၢလဲၤပှ့ၤအီၣ်တၢ်မူၤတၢ်ဘှီအံၤဘၣ်နီၤ. အဃိန့ၣ် ပှၤ reason လၢပှၤအိၣ်လၢ homeless န့ၣ် အဝဲသ့ၣ် reason အိၣ်အမျိုးမျိုးမး တဘျီတခီၣ် ပကထံၣ်ဒီးပှၤဆၢထၢၣ်လၢကျဲပၤတနီၤကနးလီၤနီၤ, တနီၤနီၤဒ်ခံဒီဃီၤကအိၣ် အဃိန့ၣ် အိၣ်အမျိုးမျိုးနီၤ. ထဲတမံၤလီၤလၢပမ့ၢ်ဟ့ၣ်တၢ်န့ၣ် ပဘၣ်ဟ့ၣ်လၢတၢ်သးကဆှီကဲန့ၣ်လီၤမးနီၤ. ပဟ့ၣ်တၢ်သးကဆှီ ယဲယမ့ၢ်ဟ့ၣ်န့ၣ်မး ယဆိကမိၣ်လီၤလၢ အဒိလီၤမး ယမ့ၢ်ဟ့ၣ်လီၤဝဲ 3 ဘးမ့ၢ်ဂ့ၤ 5 ဘးမ့ၢ်ဂ့ၤန့ၣ် တမ့ၢ်လၢယကဖှီၣ်ယဲဘၣ် ယကလီၤဒိသံယဲဘၣ်. မ့မ့ၢ်ကဲထီၣ်ဘၣ်ဖုးတၢ်ဘျုးတၢ်ဖှိၣ်လၢအဂီၢ်တမံၤန့ၣ် စံးဘၣ်သးသမူမ့ၢ်ဂ့ၤ စံးဘၣ်တၢ်ခါလၢအဂီၢ်န့ၣ် ကမ့ၢ်တၢ်ဂ့ၤလၢအဂီၢ်လီၤနီၤ. ယဲယဆိကမိၣ်လီၤအဃိန့ၣ် ပဟ့ၣ်တၢ်န့ၣ် ပဘၣ်ဟ့ၣ်လၢတၢ်သးကဆှီနီၤ. ဒ်န့ၣ်အသိးလၢတၢ်ဒိတၢ်တဲာ်လၢအဝဲဒၣ် businessman တဂၤန့ၣ် မၤစၢၤဘၣ်ဝဲဒၣ်ဖိသၣ်ဖိတဂၤန့ၣ်နီၤ. လၢတဘျီခါန့ၣ် အတဆိကမိၣ်လၢအကန့ၢ်ဘၣ်က့ၤဝဲတၢ်နီတမံၤဘၣ်နီၤ. ဖိသၣ်ဖိဂၤန့ၣ် ဘၣ်တၢ်ကွၢ်တလီၤကွၢ်အံၤဆၢကတီၢ်န့ၣ် လၢလီၢ်ခံန့ၣ် ဖိသၣ်ဖိဂၤန့ၣ် ဟဲက့ၤ return ကဒါက့ၤလၢအအိၣ်ဖဲလၢအဝဲဘၣ်ကွၢ်တၢ်ခဲဆၢမဲာ် တၢ်ကီတၢ်ခဲကွၢ်ဆၢၣ်မဲာ်ဒၣ်ဝဲဆၢကတီၢ်န့ၣ် တၢ်တပာ်သးဝဲန့ၣ် ဖိသၣ်တဂၤန့ၣ် ဟဲက့ၤကဒါက့ၤလၢအအိၣ်ဒီးစ့ယဲၢ်ကကွဲၢ်မးနီၤ. နာ်က့ဖိသၣ်တဂၤန့ၣ် တမ့ၢ်လၢသးအဲၣ်ဒိး တမ့ၢ်လၢသးပာ်ဒိၣ်ပာ်ထီသးဒီး သးကွၢ်ဆံးနၤသးဟ့ၣ်နၤတမ့ၢ်ဘၣ် ခီပညီလၢ တဂၤတဂၤမၤဘျုးမၤဖှိၣ်မၤစၢၤလီၤက့ၤသးကလီၤနီၤ. အဲၣ်ဒိးတဲဝဲဒၣ် တၢ်ဒိတၢ်တဲာ်လၢခီပညီစ့ယဲၢ်ကလီၤ အဝဲက့ၤပျိးလဲက့ၤလၢစ့ယဲၢ်ကကွဲၢ်ခီဖျိလၢပှၤတဂၤဒီးတဂၤ ခီပညီမၤစၢၤလီၤသးနီၤ. မ့မ့ၢ်လၢအဒိပတၢ်မ့ၢ် မ့မ့ၢ်ဘၣ်ဖုးလၢပစ့အိၣ်လီၤ 5 ဘးလီၤ ပကလဲၤဟ့ၣ်ပှၤကညီ 10 အီၤဒီး ပတဘၣ်ဟ့ၣ်ဘၣ်မး. အဒိဒ်သိးလၢပဟ့ၣ်ဝဲဒၣ် homeless စ့ 2 ဘး 3 ဘး 5 ဘးဂ့ၤန့ၣ် တမ့ၢ်လၢပကဲဒိၣ်အဃိဒီးပဟ့ၣ်စ့တမ့ၢ်ဘၣ်. လီၤဂာ်ဒ်သိးလၢ ပအီၣ်ဘၣ်ဒံး ပအီၣ်ဘၣ်ဒံးကီစ့တစဲးတမၢဒီး ပလဲၤဟ့ၣ်ကအီၤယကဲန့ၣ်မးနီၤ. ပဟ့ၣ်အီၤလၢခီပညီတၢ်သးအိၣ် ပဟ့ၣ်အီၤညါတုၤဒၣ်လၢပကစၢ်တအီၣ်ဘၣ်လၢၤဘၣ် ပအိၣ်မူတသ့လၢၤဘၣ်ဒီးတမ့ၢ်ယဲဘၣ်နီၤ. ခီပညီပသးမ့ၢ်အိၣ်လၢပဟ့ၣ်ဒီးတၢ်သးကဆှီန့ၣ်ပဟ့ၣ်လီၤ. ပမ့ၢ်ဆိကမိၣ်လီၤ ကလဲၤပှ့ၤအီၣ်တၢ်မူၤတၢ်ဘှီ ဟ့ၣ်မ့ၢ်တမုာ်ဒီး တလိၣ်ဟ့ၣ်ဘၣ်ဝံၤလီၤမးနီၤ. ပှၤကညီအါဂၤတၢ်ဆိကမိၣ်အါမျိုးလီၤ. မ့ၢ်ယၤန့ၣ်ညီနုၢ်လၢ အါတက့ၢ်ယမ့ၢ်ထံၣ်န့ၣ် ယဟ့ၣ်လီၤ. အကလဲၤပှ့ၤအီၣ်တၢ်မူၤတၢ်ဘှီ အကမၤမနုၤမၤမတၤအိၣ်လၢလၢကစၢ်လီၤနီၤ. ယဟ့ၣ်အီၤန့ၣ် ယဟ့ၣ်လၢတၢ်သးကဆှီလီၤ. ပှၤဘၣ်မနုၤအဃိလဲၣ် ပှၤဃ့စ့န့ၣ် အဝဲ reason အိၣ်တဂၤတဂၤတဒ်သိးဘၣ်နီၤ. အဃိန့ၣ် ယအဲၣ်ဒိးတဲယန့ၣ်မး မၤစၢၤတၢ် ပဘၣ်မၤစၢၤလၢတၢ်သးကဆှီလီၤနီၤ. တမ့ၢ်လၢယပတြၢၤလီၤယသး ယတဲဂ့ၤတဲဝါယသးတမ့ၢ်ဘၣ် ကဲယတၢ်အိၣ်သးကလီၤမးနီၤ. ပှၤကညီတဂၤတဂၤတၢ်အိၣ်သးဒ်သိးဘၣ်. ဒီးယမၤ live မ့ၢ်ကန့ၣ် ယတဲဝဲဒၣ်ပှၤပျံၤမါတခါန့ၣ် ယတဲတကတၢၢ်ဒံးဒီး ယ internet disconnect သး ယ computer shut down သးလၢယမၤတဘၣ်လီၤ ယမၤက့ၤလၢ phone ပူၤနီၤ. ယတဲဝဲဒၣ်ပှၤပျံၤမါမ့ၢ်ကဂၤန့ၣ် တကတၢၢ်ဒံးဘၣ် ယဒီပုၢ်ဝဲၢ်တကနၣ်ဒံးဘၣ်. တၢ်တဂၤန့ၣ် အပျံၤမါမး ယကတဲတၢ်ကစဲးဖိနီၤ. အပျံၤမါတၢ်အပာ်ခူသူၣ်စ့လၢလံာ်ကဆူးပူၤ ဘျီဒီးအမါထံၣ်ချုးအီၤ, အမါထံၣ်ချုးအီၤဘျီဒီး ယဲယကွၢ်ကွၢ်ဘျီ တၢ်ဂီၤမူဟါ ယကွၢ်လၢယသ့ၣ်နီၣ်လၢယကစၢ်သးမး ဒ်သိးယဆိကမိၣ်မး နမုၣ်ပှၢ်တဂၤဒီး တၢ်နမ့ၢ်တဟ့ၣ်နဝၤစ့ဘၣ်ဒီး တၢ်နဝၤဘၣ်ပာ်ခူသူၣ်စ့ဝဲယၤမ့ၢ်ဧါ. နတပာ်ခူသူၣ်စ့ဘၣ်တဘျီတခီၣ်နၤ နမိၣ်သးပှ့ၤအီၣ်ကၠိပှ့ၤအီၣ်ကဲဒၣ်ကအိၣ်ယဲနီၤ. ဘျီဒီးတၢ်န့ၣ်ဆိကမိၣ်တဟ့ၣ်ဖီၣ်အမါအဝၤစ့နီတဘၣ်အဃိဒီး အဝၤပာ်ခူသူၣ်စ့လီၤနီၤ. အဝဲဒၣ်အဝၤပာ်ခူသူၣ်စ့တကဘျံးတကဘျံးလၢစ့လၢလံာ်ဒၢပူၤဘျီဒီး အဝဲထံၣ်ချုးလီၤဝၤလီၤဒီး ဒိးန့ၢ်ဝဲအဝၤလၢ TikTok ပူၤလီၤဒီး မၢအဝၤထုးလီၤလံာ်ဘ့ၣ်န့ၣ် အတဲ အိးထီၣ်ကွၢ်လံာ်ဘ့ၣ်န့ၣ် ဘျီဒီးအဝၤအိးထီၣ်လံာ်တဘ့ၣ် အဝၤဂၤန့ၣ်လံာ်မဲာ်လီၤနီၤ အဝၤန့ၣ်ပျံၤမါနီၤ. မ့မ့ၢ်ပှၤပျံၤမါဘၣ်သူၣ်ဂဲၤရၣ် အဝဲပှၤဃ့က့ၤစ့က့န့ၣ်နီၤ. ဘျီဒီး မၤတၢ်ထုးထီၣ် အဝဲထုးထီၣ်ဝဲတကဘျံး တကဘျံး တကဘျံး ယကွၢ်ကွၢ်လီၤ ယတသ့ၣ်နီၣ်ပှၤဂၤဘၣ် ယသ့ၣ်နီၣ်လၢယကစၢ်လီၤ. တဘျီတခီၣ်ယဝၤန့ၣ် ပှၤတဲလၢအပျံၤမါမးဒီး ဒီးတၢ် ဝၤနာ်က့လိၣ်က့နီၤ တဘျီတခီၣ်န့ၣ် အဝဲသ့ၣ်န့ၣ် တမ့ၢ်ဃီလၢပနၢၤအီၤဘၣ် တၢ်တသ့ၣ်ညါမုၢ်တသ့ၣ်ညါလါလီၤ နဘၣ်တဲအီၤခဲလၢာ် နဘၣ်တဲပျးအီၤခဲလၢာ်မး အဝဲကျၢၤအဃိန့ၣ် နဘၣ်မၤယဲန့ၣ်လီၤမးနီၤ. နဟ့ၣ်လီၤတပီၢ်လီၤမၢ်ပီၢ် နဟ့ၣ်လီၤ အဝဲခံပီၢ်လီၤမၢ်ခံပီၢ် တၢ်ဟဲက့ၤတၢ်တပာ်နီတမံၤမံၤအဃိန့ၣ် နဘၣ်မၤလၢအလီၢ်ကျဲမး ပိာ်ခွါန့ၣ်နီၤ. တမ့ၢ်ဃီလၢပနၢၤအီၤဃီက့ဘၣ် တီၢ်မုၢ်တီၢ်လါတဘၣ်ဘၣ်အဃိန့ၣ် နဘၣ်မၤက့လီၤမးနီၤ. အဃိန့ၣ် တဲမုၢ်ကတၢၢ်တခါန့ၣ် ကတၢၢ်ဖဲန့ၣ်လီၤနီၤ. ခီဖျိန့ၣ် ခီဖျိသးလၢ computer shut down အဃိန့ၣ် မၤက့ၤလၢ phone ပူၤ တဲတၢ်ဒိတၢ်တဲာ်တခါဒီပုၢ်ဝဲၢ်နီၤ. တၢ်ဒိတၢ်တဲာ်တခါန့ၣ် ဘၣ်သ့ၣ်သ့ၣ်ပှၤကညီတနီၤန့ၣ် နၢ်ဟူဘၣ်ဝဲလံ, တနီၤနၢ်ဟူဘၣ်ဝဲဒံးဘၣ်နီၤ, မ့ၢ်တၢ်နီၢ်ကီၢ်. အဃိန့ၣ် တၢ်ဘျုးလီၤ ဒီပုၢ်ဝဲၢ် ပကထံၣ်လိာ်သးလၢခဲမုၢ်ဆ့ၣ်တနံၤဒီး တၢ်ပဘၣ်လဲၤပံးဝဲဖဲလီၤ.